ဟါလၢအဂ့ၤ ကိးဒံနီၢ်ဂၤဒဲး ဒီပုၢ်ဝဲၢ်သ့ၣ် အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုၣ်ပူၤဒါနီၤ. ကဲ ကွဲမုာ်ဘၣ်ကဒါက့ၤသုလၢ live streaming ခံတီၢ်တီၤဒၣ်ဝဲ ဒီးဒီပုၢ်ဝဲၢ်ခဲအံၤန့ၣ်နီၤ ယကပာ်ဖျါထီၣ်န့ၢ်ဝဲဒၣ်သုနီၤ ထံကီၢ်လၢအတူၢ်လိာ်ဝဲဒၣ် immigrant သ့ၣ်တဖၣ်နီၤ လၢအမ့ၢ်ဝဲဒၣ် Palestine မ့ၢ်ဂ့ၤ လၢ Muslim သ့ၣ်တဖၣ်မ့ၢ်ဂ့ၤန့ၣ်နီၤ ခဲအံၤန့ၣ် အထံကီၢ်ပူၤန့ၣ်နီၤ အိၣ်ဝဲဒၣ်ဒီးတၢ်တၢထီၣ်တၢလီၤဒီး protest သ့ၣ်တဖၣ်န့ၣ်နီၤ တပာ်လုၢ်ပာ်ကဲတၢ်ဘၣ်နီၤ ဒီးတပာ်ကဲပှၤထံပှၤကီၢ် တပာ်ကဲတၢ်သိၣ်တၢ်သီတၢ်ဘျၢဒီး တပာ်ကဲဝဲဒၣ်တၢ်နီတမံၤဘၣ်. ဘၣ်မနုၤဃိလဲၣ်နီၤ လၢခီၣ်ထံးလံၤလံၤဒၣ်ဝဲန့ၣ်နီၤ အဝဲသ့ၣ်တဖၣ်န့ၣ် အၢၣ်လီၤအသး ဆိၣ်လီၤအသးလၢအကတီဝဲဒၣ်ဒီးအတၢ်ဘူၣ်တၢ်ဘါနီၤ တတီဝဲဒၣ်ဒီးထံကီၢ်လၢအဟ့ၣ်အီၤတၢ်အိၣ်ကဒုဘၣ်နီၤ. ကဲနီၤ ကဲနီၤ ခဲအံၤန့ၣ်နီၤ နကကွၢ်ဝဲဒၣ်ထံကီၢ်လၢအမ့ၢ်ဒၣ် Poland နီၤ Poland ဒၣ်ဝဲန့ၣ်နီၤ အတတူၢ်လိာ်ဝဲဒၣ် Muslim immigrant နီတဂၤဘၣ်. Why? သ့ၣ်ညါဝဲဒၣ်ပှၤသ့ၣ်တဖၣ်အံၤ နမ့ၢ်တူၢ်လိာ်အီၤန့ၣ် ကဟဲစိာ်ဃုာ်စ့ၢ်ကီးဝဲဒၣ် အတၢ်စုဆူၣ်ခီၣ်တကး အတၢ်အၢတၢ်သီ အတၢ်သူၣ်အၢသးသီသ့ၣ်တဖၣ်နီၤ. အဃိသတးန့ၣ် ဒီပုၢ်ဝဲၢ်တမ့ၢ်လၢယတဲလၢကယဲၢ် Muslim န့ၣ် အအၢဘၣ်နီၤ. ယမၤသကိးတၢ်ဒီးဒီပုၢ်ဝဲၢ် Muslim သ့ၣ်တဖၣ်နီၤ လၢအဝဲန့ၣ် မ့ၢ်ပှၤဂ့ၤသ့ၣ်တဖၣ် ဘၣ်ဆၣ်ဒီး ပှၤ 100 ပှၤ 10,000 အကျါ မ့ၢ်အၢတဂၤခံဂၤနာ်က့ ပှၤတဂၤခံဂၤဒၣ်ဝဲန့ၣ်နီၤ မၤဟးဂီၤဝဲဒၣ်ထံကီၢ်ဒီတဘ့ၣ်သ့မ့ၢ်ဧါနီၤ. ကဲအဆိကတၢၢ်န့ၣ် ပကကွၢ်ဒၣ် Poland ထံကီၢ်ဒၣ်ဝဲနီၤ တၢ်ဃူတၢ်ဖိးဆံးအါလဲၣ်နီၤ ပာ်ကဲဝဲဒၣ်အထံကီၢ်နီၣ်တယၢ်ဆံးအါလဲၣ်နီၤ. အန့ၣ် Poland ထံကီၢ်နီၤ လၢတနံၤအံ ကဲ နထံ Poland ထံကီၢ်နီၤ ယူၤထီၣ်အထံကီၢ်နီၣ်တယၢ်နီၤ သးဝံၣ်ထံကီၢ်တၢ်သးဝံၣ် မတၤမးတမၤတၢထီၣ်တၢလီၤတၢ်ဘၣ် နတထံၣ်ဝဲဒၣ် Palestine အနီၣ်တယၢ်နီတဘ့ၣ်ဘၣ် နတထံၣ်ဝဲဒၣ်ပှၤ protest လၢမၤတၢထီၣ်တၢလီၤတၢ်ဘၣ်. နမ့ၢ်ကွၢ်လၢထံကီၢ်ဒ်သိး America နကွၢ်ဒ်သိး United Kingdom နကွၢ်ဒ်သိး France သ့ၣ်တဖၣ်န့ၣ်နီၤ Muslim immigrant နီၤ လၢအအိၣ်လၢမုၢ်ထီၣ်တၢ်ခၢၣ်သးနီၤ လၢတၢ်ဒုးတၢ်ယၤ ပှၤဟ့ၣ်အီၤတၢ်အိၣ်ကဒုလၢကဟဲအိၣ်လၢကီၢ်မုၢ်နုာ်ကသူၣ်ထီၣ်အတၢ်အိၣ်မူဒၣ်ဝဲန့ၣ်နီၤ ခဲခဲအံၤဒၣ်ဝဲန့ၣ်နီၤ မၤတၢထီၣ်တၢလီၤပှၤထံပှၤကီၢ်လံနီၤ. ကဲသုကွၢ် video တခါအံၤနီၤ. ကဲ တၢ်ဝဲအံၤန့ၣ် တမ့ၢ်ဝဲဒၣ် Muslim အထံကီၢ်ဘၣ်နီၤ. တၢ်ဝဲအံၤန့ၣ်ကဲဒၣ် America နီၤ. နထံၣ်ဘၣ်ဝဲဒၣ် ပှၤသ့ၣ်တဖၣ်ယူၤထီၣ်ဝဲဒၣ်နီၣ်တယၢ်နီၤ. ဒီးမဟါကတနံၤန့ၣ် နထံၣ်ဘၣ်ဝဲဒၣ် video လၢထုးလီၤကွံာ်ဝဲဒၣ် America နီၣ်တယၢ်နီၤ, ထုးလီၤကွံာ်ဝဲဒၣ် UN နီၣ်တယၢ်နီၤ, ဒွဲၣ်အူဝဲဒၣ်အဝဲန့ၣ် အံၣ်စရ့လးအနီၣ်တယၢ်နီၤ, ဒီးယူၤထီၣ်ဝဲဒၣ်နီၣ်တယၢ် ကိးသတြီၤထီၣ်ဝဲဒၣ်နီၤ, လၢအတၢ် support ဝဲဒၣ်ထံကီၢ် support terrorist သ့ၣ်တဖၣ်မ့ၢ်ဂ့ၤ, ဒီပုၢ်ဝဲၢ်နီၤ, နမ့ၢ်လဲၤလၢ Muslim ထံကီၢ်န့ၣ် တဘၣ်တဲလၢနလဲၤယူၤထီၣ်ဝဲဒၣ်နနီၣ်တယၢ်ဒ်ကသ့တဂ့ၤနီၤ. နကတိၤတၢ်မ့ၢ်ဒိၣ်မ့ၢ်သွါ နမ့ၢ်အ့ၣ်လိာ်သးဒီးပှၤတဂၤဂၤဒၣ်လဲာ်န့ၣ် နလီၤဘၣ်ဒၣ်ထီပူၤနီၤ. လၢပူၤကွံာ် summer မဟါကန့ၣ် အမဲရကၤမုၣ်နီၤ, လဲၤဝဲဒၣ်လၢ Dubai နီၤ, Dubai နီၤ, Dubai မးန့ၣ် မ့ၢ်ထံကီၢ်လၢအလဲၤထီၣ်လဲၤထီဒ် တမ့ၢ်မးဒ်သိး Iraq, Iran ဒ်န့ၣ်ဘၣ်. မ့မ့ၢ်ဘၣ်ဖုထံကီၢ်န့ၣ် ပှၤဒီတဲာ်နကိာ်လံနီၤ. ဒီးအဝဲန့ၣ်လၢကဘီယူၤပျီတဝဲန့ၣ် အထၢၣ်တဝဲန့ၣ်နီၤ တဟဲတုၤဘၣ်ဒ်လဲၣ်နီၤ. ဘျီန့ၣ် အကတိၤအါဒၣ်ဒီးပှၤမၤတၢ်ဖိလၢဖဲန့ၣ် ဘၣ်လီၤဘၣ်ဝဲဒၣ်ထီနီၤ, 3 လါ ဘၣ်ဟ့ၣ်ဝဲဒၣ်စ့ dollar လၢအမၢညါနီၤ. အဃိသတးန့ၣ် ပှၤသ့ၣ်တဖၣ်အံၤန့ၣ်နီၤ ဟဲလီၤပှၤထံပှၤကီၢ်န့ၣ်နီၤ အဲၣ်ဒိးဒိၣ်စိ အဲၣ်ဒိးဒိၣ်စိဒိၣ်ကမီၤနီၤ. ဘၣ်ဆၣ်ဒီးနီၤ မ့မ့ၢ်လၢအကစၢ်ထံကီၢ်န့ၣ် တၢ်ခွဲးတၢ်ယာ်တမနုၤမးတအိၣ်ဘၣ်နီၤ, တခါမးတအိၣ်ဘၣ်နီၤ. အဃိန့ၣ်နီၤ နကွၢ်ဝဲဒၣ်နီၤ အဝဲသ့ၣ်တဖၣ်နီၤ လၢပှၤထံပှၤကီၢ်ပူၤနီၤ ကိးနွံဒဲးန့ၣ်နီၤ, ကိးနွံဒဲးန့ၣ် block ဃာ်ကျဲ, ကိးနွံဒဲးန့ၣ် protest, ကိးနွံဒဲးန့ၣ် မၤတၢထီၣ်တၢလီၤတၢ်နီၤ. လၢ Australia သ့ၣ်န့ၣ်နီၤ မၤသံဝဲယဲ လၢအမဲရကၤသ့ၣ် မၤသံဝဲအိၣ်လံက့နီၤ. ဒီး ဆိုင် သ့ၣ်မတၤသ့ၣ်န့ၣ်နီၤ တနံၤညါအံၤန့ၣ် ယထံၣ်ဒၣ်တၢ်ကစီၣ်လၢတဲဒၣ်လၢနီၤ ကပံးဝဲဒၣ် ဒ်သိးက boycott ဝဲဒၣ် business နီၤ, ဒ်သိးကယဲၢ် Muslim သ့ၣ်တဖၣ်န့ၣ် တလဲၤပှ့ၤအီၣ်ပှ့ၤအီတၢ်ဘၣ် ကအိၣ်လၢဟံၣ်နီၤ. ပှၤလၢအဆီၣ်ထွဲဒၣ် pro-Palestine သ့ၣ်တဖၣ်န့ၣ် ကမၤဟးဂီၤဝဲဒၣ် အမဲရကၤ economy တဝဲ လၢဝ့ၢ်တနံၤတဝဲန့ၣ်နီၤ ဆိုင် လၢ New York တဖျၢၣ်န့ၣ်နီၤ ဆိုင် ကစၢ်တဝဲန့ၣ် အဝဲဘျးလီၤဝဲဒၣ် အံၣ်စရ့လးနီၣ်တယၢ် ဒီးကျးလီၤဝဲဒၣ် အံၣ်စရ့လးဖိလၢအလီၤမၢ်သ့ၣ်တဖၣ်အဂီၢ်နီၤ. အပှၤမၤတၢ်ဖိဟးထီၣ်ဝဲဒၣ်ယဲၢ်ဂၤလၢတနွံဃီအတီၢ်ပူၤန့ၣ် ပှၤသ့ၣ်တဖၣ်တဲဒၣ်လၢတလဲၤပှ့ၤအီၣ်ဒၣ်လၢအဆိုင်ဘၣ် ခီဖျိလၢအဆီၣ်ထွဲဒၣ်အံၣ်စရ့လး. နဆီၣ်ထွဲ Palestine နယူၤထီၣ်နနီၣ်တယၢ် အံၣ်စရ့လးနာ်က့သံလၢအကထိစ့ၢ်ကီးလီၤ. အံၣ်စရ့လးနာ်က့ပှၤက့ၤဖီၣ်လၢအကယၤလီၤ. ပှၤဆီၣ်ထွဲအီၤဒ်န့ၣ် အဝဲသ့ၣ်တူၢ်ဝဲဒၣ်တကဲဘၣ်. အဝဲန့ၣ်တမ့ၢ်တၢ်သးဟ့ဘၣ်န့ၣ် မ့ၢ်မနုၤလဲၣ်နီၤ. ဘၣ်ဆၣ်ဒီးနီၤ အမဲရကၤဖိလၢအဂ့ၤအိၣ်ဒီးဒူၣ်နီၤ လဲၤ support ဝဲဒၣ် business ဝဲန့ၣ်နီၤ ပှၤလၢအကဲ lawyer ပှၤလၢအကဲ doctor လဲၤနုာ်လီၤမၤစၢၤဝဲဒၣ် business ဝဲန့ၣ်နီၤ တပံးဘၣ် business ဝဲန့ၣ် ဆိကမိၣ်ဝဲဒၣ်လၢ တဘျီညါဒီး business ဟးဂီၤလံနီၤ ကဘၣ်ပံးလီၤနီၤ. ဘၣ်ဆၣ်ဒီး ခီဖျိလၢပှၤလဲၤမၤစၢၤအဃိန့ၣ်နီၤ အဝဲသ့ၣ်တပံးဘၣ်ဘၣ်. ကဲဒီးအဂၤတမံၤန့ၣ်နီၤ ဖဲအံၤန့ၣ် ယကပျးန့ၢ်ဒၣ်သု video လၢ Iraq Miss Universe ပှၤအနုာ်လီၤပြၢလၢ Miss Universe တဂၤန့ၣ်နီၤ ကတိၤလီၤတၢ်ဒီးပာ်ဖျါထီၣ်ဝဲဒၣ်လၢ Iraq တဝဲန့ၣ် မ့ၢ်ထံကီၢ်တဘ့ၣ်လၢအသးဟ့ဝဲဒၣ် Iran န့ၣ် မ့ၢ်ထံကီၢ်လၢအသးဟ့ဝဲဒၣ်အံၣ်စရ့လးဆံးအါလဲၣ်နီၤ. I represented Iraq at Miss Universe. I posted a photo with Miss Israel on ဒီးဖဲလၢ Miss Universe တၢ်ပြၢန့ၣ်နီၤ အဝဲမ့ၢ်ဝဲဒၣ် Iraq ထံကီၢ်ခၢၣ်စးတဂၤ, ဒီးဖဲန့ၣ်န့ၣ်နီၤ အဝဲဒိဝဲဒၣ်တၢ်ဂီၤဒီး Miss Israel နီၤ, အံၣ်စရ့လးဒီးအဝဲပာ်လီၤဝဲဒၣ်လၢ social media ပူၤ. Social media. I was told to remove it. ဒီးဖဲန့ၣ်န့ၣ်နီၤ အပဒိၣ်တဝဲနီၤ ပာ်လီၤတၢ်ဂီၤလၢ social media ဝဲ, အဝဲသ့ၣ်သးဟ့ဝဲဒၣ်ပှၤအံၣ်စရ့လးဆံးအါလဲၣ်, Iraq အပဒိၣ်တဝဲန့ၣ် မၢဝဲဒၣ်အီၤလၢအထုးလီၤဝဲဒၣ်တၢ်ဂီၤဝဲန့ၣ် And forced to denounce Israeli policies. ဒီးမၢဝဲဒၣ်လၢအတၢ်ကတိၤပဲာ်အၢပဲာ်သီဝဲဒၣ်အံၣ်စရ့လး. I received death threats. ဒီးကတိၤပျံၤတဲဝဲဒၣ်လၢပှၤကဟဲမၤသံအီၤနီၤ, death threat. Since then, I can no longer return to my homeland. ဘျီဒ်န့ၣ် က့ၤဝဲဒၣ်လၢအထံကီၢ်တန့ၢ်လၢၤဘၣ်. ဆိကမိၣ်စၢ်ကွၢ်နီၤ, နဒိတၢ်ဂီၤဒီးအံၣ်စရ့လးမုၣ်ဖိတဘ့ၣ်လီၤမးန့ၣ်နီၤ, ပှၤတပျဲဟဲက့ၤနုာ်နၤလၢနထံကီၢ်ဘၣ်န့ၣ်, ပှၤသ့ၣ်တဖၣ်အံၤန့ၣ် သးဟ့ဝဲဒၣ်အံၣ်စရ့လးဆံးအါလဲၣ်. Why did the Iraqi government fail to condemn the threats or allow my freedom of speech? The issue between Arabs and Israelis go beyond policy disagreements. It's deeply rooted in the belief system taught in Muslim countries, which are anti-Semitic. တဲဝဲဒၣ်တၢ်လၢ အံၣ်စရ့လးဒီး Arab သ့ၣ်တဖၣ် ဘၢၣ်စၢၤတၢ်သဘံၣ်သဘုၣ်န့ၣ် တမ့ၢ်ထဲလီၤလၢထံရူၢ်ကီၢ်သဲး, တမ့ၢ်ထဲလီၤလၢတၢ်ဂုာ်လိာ်ဝဲဒၣ်တၢ်ဟီၣ်ခိၣ်ကပံာ်ဘၣ်နီၤ, မ့ၢ်ဒၣ်တၢ်သးဟ့ဝဲဒၣ် anti-Semitic စံးတၢ်န့ၣ်နီၤ, တၢ်သးဟ့ဒၣ်ပှၤယူဒၤဖိ, တၢ်အဲၣ်ဒိးမၤသံဝဲဒၣ်ပှၤယူဒၤဖိလၢ ဘၣ်တၢ်သိၣ်လိဝဲဒၣ်ကယဲၢ် Muslim သ့ၣ်တဖၣ်လၢအဝဲန့ၣ် Arab အထံကီၢ်သ့ၣ်တဖၣ်န့ၣ် ဘၣ်တၢ်သိၣ်လိဝဲဒၣ်လၢကဘၣ်သးဟ့ဝဲဒၣ်ပှၤယူဒၤဖိလီၤ. Sadly, hatred and intolerance are reinforced by biased media. When I watched the news last month, why did they never report that the Hamas terrorist organization fired nearly 700 rockets at Israeli civilians in one weekend? အဃိသတးန့ၣ်နီၤ, ပှၤလၢအတဲယၤလၢ နကွၢ်တၢ်ကစီၣ်ဒီးနပာ်ဖျါထဲအံၣ်စရ့လး နတပာ်ဖျါလၢ Hamas သ့ၣ်တဖၣ်လဲၣ်. လၢတချုးတၢ်ဒုးကဲထီၣ်ဒံးဘၣ်န့ၣ် တနွံန့ၣ် weekends နီၤ, weekend စံးတၢ်န့ၣ် မုၢ်ဃုနံၤမုၢ်ဝံၤ, မုၢ်ယဲၢ်နံၤမုၢ်ဃုနံၤဒ်န့ၣ်သ့ၣ်လီၤ. Weekend တဘျီဘျီန့ၣ် Hamas ခးလီၤဝဲဒၣ် rocket လၢအံၣ်စရ့လးအကီၢ်ပှဲၤဖျၢၣ်လဲၣ်, 700, 700 ညါနီၤ, တမ့ၢ်တဘျီဘၣ်, တမ့ၢ်ခံဘျီဘၣ်, ကိးနွံဒဲး နဆိကမိၣ်စၢ်ကွၢ်နီၤ. ဘၣ်ဆၣ်ဒီးတုၤမ့ၢ်တၢ်ဒုးကဲထီၣ်န့ၣ် ပှၤ blame ဝဲဒၣ် အံၣ်စရ့လးလဲလီၤ. Hamas သ့ၣ်တဖၣ်မၤတၢ်အၢတၢ်သီန့ၣ် တၢ်ကစီၣ်သ့ၣ်တဖၣ်တ report ဘၣ်နီၤ. Or that Hamas used Palestinians in Gaza as human shields. Why do they never condemn ဘျီဒ်န့ၣ် သူဝဲဒၣ်နီၤ Palestine ဖိသ့ၣ်တဖၣ်ဒီး အဝဲန့ၣ် ဖိသၣ်သ့ၣ်တဖၣ်နီၤ ဒ်သိး human shield နီၤ. နကွၢ်စၢ်မုၢ်ကပၢ်တဂၤန့ၣ် ဆီၣ်ဝဲဒၣ်ဖိနီၤ, လၢကလဲၤလၢမဲာ်ညါလၢပှၤကခးသံအီၤ နဆိကမိၣ်စၢ်ဝဲလဲၣ်. မတၤဒ်န့ၣ်လၢ အသူၣ်အသးအိၣ်ဒီးတၢ်သးဟ့လၢ အဖိတဝဲန့ၣ် မၢဝဲဒၣ်လၢအလဲၤလၢတၢ်မဲာ်ညါလၢပှၤကခးသံအဂီၢ်လဲၣ်နီၤ. Hamas for initiating the attacks. Instead, အဃ ဃိသတးန့ၣ် အဝဲတဲဒၣ် ဘၣ်မနုၤဃိလၢပှၤတပာ်ဒ့ၣ်ပာ်ကမၣ်ဒၣ် Hamas လၢအစးထီၣ်ဝဲဒၣ်တၢ်ဒုးတၢ်ယၤလဲၣ်နီၤ. အဝဲသ့ၣ်အီၤဒ်န့ၣ် ပာ်ဖျါထီၣ်ထဲဒၣ်လီၤလၢ အဝဲန့ၣ် Gaza ပူၤတၢ်မၤသးလီၤနီၤ. အံၣ်စရ့လးသံလၢအကထိစ့ၢ်ကီးန့ၣ် နထံၣ်ပှၤပာ်ဖျါထီၣ်ဝဲဒၣ်ဖဲလဲၣ်နီၤ, ပှၤဒီၣ်တဲာ်နီၤ, ပှၤမၤသံမၤတရီပာ်က့ၤဖီၣ် They only show those killed by the response in self-defense and blame Israel. For advocating peace, I'm called a traitor. Why hasn't a single Arab media outlet called to ask my views? Instead, they publish false translations of my statements. I would like to remind Arab countries that today you share more common interests with Israel than the terrorist militias. Negotiating peace for both states isn't betraying the Arab cause, but a vital step to end conflict and suffering for all. Thank you. အဝဲတဲဒၣ်နီၤ, အဝဲန့ၣ် Islamic အတၢ်ကစီၣ်သ့ၣ်တဖၣ်နီၤ ကိးဝဲဒၣ်အီၤ interview ဝဲဒၣ်အီၤ မ့ၢ်ဝံၤအီၤဒ်န့ၣ် ဟးရၤလီၤက့ၤဝဲဒၣ်တၢ်လၢအတမ့ၢ်တတီ တၢ်လၢအတတဲဒၣ်သ့ၣ်တဖၣ် အဃိန့ၣ် အတဲဒၣ် Arab အထံကီၢ်သ့ၣ်တဖၣ်နီၤ မုၢ်မဆါတနံၤညါအံၤန့ၣ်နီၤ အံၣ်စရ့လးဒီး Arab ထံကီၢ်လၢတၢ်လီၤပလိာ်န့ၣ် အိၣ်အါဒိၣ်န့ၢ်ဒံးဝဲဒၣ် terrorist သ့ၣ်တဖၣ်ဒ်စံးတၢ်န့ၣ်နီၤ တၢ်ဆီၣ်ထွဲဝဲဒၣ်တၢ်မုာ်တၢ်ခုၣ် ဒီးတၢ်ကတိၤဝဲဒၣ်လၢတၢ်မုာ်တၢ်ခုၣ်ကအိၣ်ထီၣ်န့ၣ် တမ့ၢ်ဝဲဒၣ်တၢ်သမၢဝဲဒၣ် အဝဲန့ၣ် Arab နီၤ အဝဲန့ၣ် Muslim ဒ်န့ၣ်ဘၣ်နီၤ မ့ၢ်ဝဲဒၣ်တၢ်လၢကကဲဘျုးဝဲဒၣ်လၢခံဖုခံကပၤလၢာ်အဂီၢ်နီၤ အဝဲန့ၣ် Miss Iraq Sarah Idan တဝဲန့ၣ်နီၤ ကတိၤလီၤတၢ်လၢ UN တဝဲနီၤ လၢ UN အဝဲကဲဝဲဒၣ် UN Watch Ambassador for Peace နီၤ အဝဲကတိၤလီၤတၢ် ကဲခဲအံၤန့ၣ် ပှၤလၢအဆိကမိၣ်ဝဲဒၣ်လၢ အံၣ်စရ့လးန့ၣ် မၤသံတၢ်လဲၣ်လဲၣ်လီၤန့ၣ် ဆိကမိၣ်ဝဲဒၣ်လၢအဝဲန့ၣ် Arab တမၤသံအံၣ်စရ့လးဘၣ်န့ၣ် ကွၢ်လၢအံၤနီၤ Iran, right? Okay နီၤ အဝဲတဲဒၣ်နီၤ ယအိၣ်ဖျဲၣ်ထီၣ်ဝဲဒၣ်လၢ Iran ထံကီၢ်တဝဲနီၤ Iraq န့ၣ် ထံကီၢ်တဘ့ၣ်နီၤ Iran န့ၣ် ထံကီၢ်တဘ့ၣ်နီၤ အဃိန့ၣ် ကဲအဝဲအိၣ်ဖျဲၣ်ထီၣ်ဝဲဒၣ်လၢ Iraq. Iranian. I looked Iranian. My family had lived there. ဘၣ်ဆၣ်ဒီးအဝဲမ့ၢ်ဝဲဒၣ် Iranian နီၤ အဝဲနကွၢ်စၢ်လၢအမဲာ်သးနါသးန့ၣ်နီၤ လီၤဂာ်ပှၤအံၣ်စရ့လးတစဲးလီၤဂာ်အါဒိၣ်လၢပှၤ Iranian thousands of years. ဒီးအမိၢ်ပၢ်ဖံဖိသ့ၣ်တဖၣ်န့ၣ် အိၣ်ဝဲဒၣ်လၢထံကီၢ်ဝဲန့ၣ်လၢအနံၣ်လၢအကထိ And then one day the Islamic regime takes over and I'm a Jew and I have to flee my homeland. And that has happened to hundreds of thousands of Jews that were in diaspora throughout the Middle East that have been forced out. And so I don't think people understand. အဃိသတးန့ၣ်နီၤ တုၤလၢအဝဲန့ၣ် Iraq အထံကီၢ်ဒီး Iran ထံကီၢ်ဒ်ဝဲန့ၣ် Islamic Revolution ကဲထီၣ်နီၤ Islamic အလၢအပူၤကွံာ်နီၤ Iran ထံကီၢ်န့ၣ် လဲၤထီၣ်လဲၤထီဒိၣ်မး လဲၤထီၣ်လဲၤထီဒိၣ်န့ၢ်ဒံးဝဲဒၣ် အမဲရကၤသ့ၣ်ဒံးနီၤ အဝဲသ့ၣ်ထံကီၢ်န့ၣ် အိၣ်ဒီး university နီၤ ပိာ်မုၣ်သ့ၣ်တဖၣ်န့ၣ် ကူၣ်ကၤတၢ်ဒ်သိးအဝဲန့ၣ် Western နီၤ တမ့ၢ်လၢလီၤလဲၤလီၤအီဘၣ်မ့ၢ်နာ်က့သ့ၣ် လၢပတီၢ်လဲၤထီၣ်လဲၤထီနီၤ ဘၣ်ဆၣ်ဒီးနီၤ အဝဲန့ၣ်ခိၣ်နၢ်သ့ၣ်တဖၣ်လၢအဲၣ်ဒိးဝဲဒၣ်လၢ Islamic နီၤ တၢ်ဘူၣ်တၢ်ဘါနီၤ တၢ်ဘျၢကဒိၣ်စိဒ်ဝဲန့ၣ် အဝဲသ့ၣ် ပူထီၣ်လီထီၣ်တၢ်ဟံးန့ၢ်ကွံာ်ဒၣ်ထံကီၢ်န့ၣ် ခဲခဲအံၤန့ၣ် ပိာ်မုၣ်န့ၣ်ပာ်ဖျါမဲာ်ချံမးပီန့ၣ်လီၤနီၤ ပိာ်မုၣ်န့ၣ်ထီၣ်ကၠိဝဲန့ၣ်ဘၣ်နီၤ ပိာ်မုၣ်တဝဲန့ၣ်နီၤ ဘၣ်ဟံးအဝၤလၢအမါအိၣ်လွံၢ်ဂၤယဲၢ်ဂၤ ဘၣ်တၢ်မၤဒၢဘၣ်တၢ်တီၢ်နီၤ ပိာ်မုၣ်တၢ်ခွဲးတၢ်ယာ်တအိၣ်နီတမံၤဘၣ်နီၤ အဃိသတးန့ၣ် ဖဲလၢတၢ်ကဲထီၣ်ဒ်န့ၣ်န့ၣ်နီၤ ပှၤလၢအကဲပှၤယူဒၤဖိသ့ၣ်တဖၣ်အံၤန့ၣ် ဘၣ်တၢ်နီၤဟးထီၣ်ကွံာ်ဝဲဒၣ်လၢ အဝဲန့ၣ်ထံကီၢ်လၢအအိၣ်ဖျဲၣ်လီၤတ့ၢ်ဝဲဒၣ်နီၤ ဘၣ်ဆၣ်ဒီးခီဖျိလၢအကဲပှၤယူဒၤဖိအဃိန့ၣ် ပှၤနီၤဟးထီၣ်ကွံာ်ဝဲဒၣ်အီၤ နထံၣ်ဝဲဒၣ်တၢ်ကစီၣ်ပာ်ဖျါထီၣ်ဝဲန့ၣ်နီၤ ပှၤယူဒၤဖိလၢအအိၣ်ဝဲဒၣ်လၢ Muslim အထံကီၢ်သ့ၣ်တဖၣ်နီၤ လၢယကပျးန့ၣ်သ့ၣ်နီၤ လၢအဝဲန့ၣ်ဟီၣ်ခိၣ်ဂီၤဖဲအံၤနီၤ လၢအအိၣ်ဝဲဒၣ်လၢ Tunisia မ့ၢ် Morocco မ့ၢ် Algeria မ့ၢ်ဂ့ၤနီၤ Jordan မ့ၢ်ဂ့ၤန့ၣ်နီၤ ပှၤအံၣ်စရ့လးဖိအိၣ်တလၢ်လီၤအသးလီၤ. ထံကီၢ်ဖဲန့ၣ်သ့ၣ်တဖၣ်န့ၣ် နီၤဟးထီၣ်ကွံာ်ပှၤအံၣ်စရ့လးဖိခဲလၢာ် နဆိကမိၣ်ပှၤအံၣ်စရ့လးဖိအိၣ်မူလၢအထံကီၢ်န့ၣ်တဂၤန့ၣ်ဘၣ် ကမၤသံဝဲဒၣ်လီၤနီၤ အဃိန့ၣ်နီၤ ကဲအဝဲန့ၣ် understand what Israel means to us because we had nowhere to go. I believe that my safety and security is အဃိသတးန့ၣ် အံၣ်စရ့လးတဝဲန့ၣ် ကဘၣ်ဒုးဝဲဒၣ်တၢ်လၢအထံကီၢ်အဂီၢ်လီၤ. လဲၤအိၣ်လၢအံၣ်စလၣ်တၢ်ပၢဖီလာ်န့ၣ် တန့ၢ်ဘၣ် ကမၤသံဝဲဒၣ်လီၤ. လၢအံၣ်စရ့လးထံကီၢ်ပူၤန့ၣ် Palestine ဖိအိၣ်, Iraq, Arab ကလုာ်ဒူၣ်အဂၤအိၣ်, အံၣ်စရ့လးမၤသံဧါ တမၤသံဝဲဒၣ်ဘၣ် မ့ၢ်ဧါ. အဃိသတးန့ၣ် မ့မ့ၢ်အံၣ်စရ့လးအီၤဒ်န့ၣ် လဲၤအိၣ်ဒီး Arab ဒူၣ်အထံကီၢ်န့ၣ်ဘၣ်နီၤ မၤသံဝဲဒၣ်လီၤ. Inextricably linked to Israel, and that if Israel didn't exist tomorrow, I literally, despite living in Los Angeles, think that I would die. And the only reason I believe another Holocaust wouldn't happen is because we finally have a nation to protect us. So watching people call, you know, from the river to the sea, I mean, that is actually calling for Israel to be removed from the map. And I don't know that people understand what they're saying, and I don't ပှၤသ့ၣ်တဖၣ်န့ၣ် တနၢ်ပၢၢ်ဝဲဒၣ်နီၤ ပှၤလၢအဆီၣ်ထွဲဒၣ်အဝဲန့ၣ် Palestine သ့ၣ်တဖၣ်နီၤ ဖဲအံၤန့ၣ် အဝဲတဲတၢ်ကိးသတြီၤလၢစးထီၣ်လၢထံကျိယၤဒံးတုၤဝဲဒၣ်လၢပီၣ်လဲၣ်ကၢနံၤနီၤ အဝဲန့ၣ် Palestine ကဘၣ် free အခီပညီန့ၣ်မ့ၢ်ဝဲဒၣ် တၢ်လီၢ်ဝဲန့ၣ် အံၣ်စရ့လးအိၣ်မ့ၢ် အခီပညီန့ၣ်မ့ၢ်ဒၣ်လၢကမၤသံဝံၤအံၣ်စရ့လးခဲလၢာ်လီၤ. Understand the magnitude of these words. And so while we're seeing what's happening on the ground, like, I do believe that there's a propaganda war that's being conducted online, and anti-Semitism is growing at alarming rates. I feel it every single day. I'm not kidding you when I say I have to change my name in my Uber. We have to take down our mezuzah. Our synagogues are closed. There's violence in our neighborhood. My daughter had a swastika in her school. I mean, this is real, and I know Islamophobia is going up. And what people are saying online has consequences, and I am asking everyone to please watch their words. You can't, when you say these words, genocide, apartheid, colonization, all incorrectly used and all inaccurate, have real life consequences for people. Like, we are actually terrified. I'm literally အဃိသတးန့ၣ်နီၤ ပှၤလၢအတဲဝဲဒၣ်လၢအံၣ်စရ့လးန့ၣ်ကဲဒၣ် genocide, apartheid နီၤ ဒ်သိးခွဲးတၢ်ဒုၣ်တၢ်ဆၢမၤသံတၢ်နီၤ တၢ်သ့ၣ်တဖၣ်န့ၣ် အတဘၣ်နီတမံၤဘၣ်နီၤ. ပှၤလၢအကတိၤတၢ်ဒ်န့ၣ်သ့ၣ်တဖၣ်န့ၣ် အတနၢ်ပၢၢ်ဝဲဒၣ်တၢ်လၢအံၣ်စရ့လးဘၣ်လဲၤခီဖျိဘၣ်နီၤ. လၢ Arab ထံကီၢ်သ့ၣ်တဖၣ်တၢ်ပၢဖီလာ်န့ၣ် အံၣ်စရ့လးပှၤမၤသံအီၤ, ပှၤယူဒၤဖိပှၤမၤသံအီၤ, ပှၤဒွဲၣ်အူထီၣ်သဝီဒီဖျၢၣ်, ပှၤမၤသံဒီဒူၣ်ဒီထၢလၢအကထိလၢအကယၤန့ၣ် အိၣ်စ့ၢ်ကီးလဲၣ်န့ၣ်နီၤ ပှၤသ့ၣ်တဖၣ်န့ၣ် တဃုသ့ၣ်ညါဝဲဒၣ်ဘၣ်နီၤ. ဒီးဒ်တဲတ့ၢ်အသိးလီၤနီၤ Palestine မ့ၢ်သးလီဝဲဒၣ်ထံကီၢ်သဘျ့န့ၣ် အထံကီၢ်သဘျ့ဒၣ်ဝဲန့ၣ် အိၣ်ဝဲဒၣ်လီၤနီၤ. အဝဲအံၤန့ၣ် အထံကီၢ်တချုးတၢ်ဒုးကဲထီၣ်ဘၣ်. ဘၣ်ဆၣ်ဒီးတသးလီဝဲဒၣ်ဘၣ်. သးလီဝဲဒၣ်ပှၤယူဒၤဖိကဘၣ်လီၤမုၢ်လီၤမၢ်အဃိသတးန့ၣ် ဒုးကဲထီၣ်ဝဲဒၣ်အကစၢ်ထံကီၢ်နီၤ တၢ်လီၢ်တၢ်ကျဲဒၣ်ဝဲလၢတၢ်ဒုးပျီနီၤ. အဝဲန့ၣ်မ့ၢ်ဝဲဒၣ်တၢ်လၢအဝဲန့ၣ်အမၤသးနီၤ. ကဲနီၤ ခဲအံၤန့ၣ် ပကကွၢ်ဒီး video သီတခါ Result, 12% of childhood deaths in Gaza are due to contaminated water. အဝဲန့ၣ် Gaza နီၤ, Gaza တဝဲန့ၣ်နီၤ ကျိၣ်စ့လဲၤနုာ်လီၤဒီဒူၣ်, ဘၣ်ဆၣ်ဒီး Gaza ပဒိၣ်လၢအမ့ၢ်ဝဲဒၣ် Hamas နီၤ လၢအမ့ၢ် terrorist သ့ၣ်တဖၣ်ဟံးန့ၢ်စ့ခဲလၢာ်နီၤ. ပှၤကမျၢၢ်သ့ၣ်တဖၣ်န့ၣ်နီၤ လၢအဘၣ်သံလၢထံတဂ့ၤနိတဂ့ၤန့ၣ် တမ့ၢ်အံၣ်စရ့လးအဃိ, တမ့ၢ်လၢအံၣ်စရ့လးပဲာ်ထံကျဲအဃိမနုၤအဃိဘၣ်, ခီဖျိလၢ Hamas သ့ၣ်တဖၣ်အဃိလီၤ. If they're not using all that money to take care of their citizens, where is it going? Into the pockets of Hamas leaders. လၢအံၤစ့သ့ၣ်တဖၣ်လဲၤနုာ်လၢ Hamas အခိၣ်နၢ်စုပူၤလဲၤလဲၤလီၤ. ပှၤသ့ၣ်တဖၣ်န့ၣ် And you know what the worst part is? Most of the leaders don't even live in Gaza. Are the new Nazis. Hamas is ISIS. Hamas is ISIS. To find out what they call the Mossad when they deal with publicly. အဃိသတးန့ၣ်နီၤ Hamas အခိၣ်နၢ်သ့ၣ်တဖၣ်န့ၣ် ကဲဒိၣ်လၢအ billion, အစ့အိၣ်လၢအ billion ညါနီၤ, အစ့အိၣ်လၢအ billion ညါနီၤ. အပှၤထံဖိကီၢ်ဖိသ့ၣ်တဖၣ်န့ၣ် ဒုးကဲထီၣ်ဝဲဒၣ်ဒ်အံၤ လၢတၢ်ဒုးပျီဒၣ်ဝဲနီၤ, မၤဟးဂီၤဝဲဒၣ် တၢ်အိၣ်မူအိၣ်ဂဲၤကျဲသ့ၣ်တဖၣ် ဒီးအဝဲသ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်နီၤ Iran နီၤ, Iran ဘုၣ်လီၤဝဲဒၣ်အဝဲသ့ၣ်နီၤ, ဟ့ၣ်ဝဲဒၣ်အဝဲသ့ၣ် တၢ်ခွဲးတၢ်ယာ်လၢကတ့ထီၣ်ဝဲဒၣ်တၢ်စုကဝဲၤ ဆီၣ်ထွဲဝဲဒၣ်အီၤ, ဟ့ၣ်ဝဲဒၣ် support လၢကနုာ်လီၤဒုးဝဲဒၣ်အံၣ်စရ့လးဒ်လဲၣ်ဒ်လဲၣ်နီၤ, တၢ်သ့ၣ်တဖၣ်န့ၣ်နီၤ. အဃိသတးန့ၣ်နီၤ Hamas တဝဲန့ၣ်နီၤ မ့ၢ်ပှၤဟဲစိာ်ဝဲဒၣ်တၢ်သုးတပီၤလၢအဝဲန့ၣ် Palestine ထံဖိကီၢ်ဖိသ့ၣ်တဖၣ်အဖီခိၣ်နီၤ, တကးဒံးဘၣ်လၢပှၤထံပှၤကီၢ်နီၤ, မၤတၢထီၣ်တၢလီၤတၢ်နီၤ. အဃိသတးန့ၣ် ယဲယတအဲၣ်ဒိးထံၣ်ဝဲဒၣ်လၢ ပှၤ အဝဲန့ၣ် ယူၤထီၣ်ဝဲဒၣ် Palestine အနီၣ်တယၢ်နီၤ, လၢအမဲရကၤ ဟံၣ်ဝါပူၤမ့ၢ်ဂ့ၤဒီး လၢတၢ်လီၢ်တၢ်ကျဲမ့ၢ်ဂ့ၤဒီး ထုးလီၤဝဲဒၣ်အမဲရကၤနီၣ်တယၢ်ဘၣ်. ဘၣ်မနုၤဃိလဲၣ်နီၤ, နဟဲအိၣ်လၢပှၤထံပှၤကီၢ် နမ့ၢ်တပာ်ကဲပှၤထံပှၤကီၢ်ဘၣ်န့ၣ်နီၤ, နကဲပှၤဒ်လဲၣ်တကလုာ်လဲၣ်နီၤ. အဃိသတးန့ၣ်နီၤ တၢ်လၢပှၤ Palestine သ့ၣ်တဖၣ်န့ၣ်နီၤ တၢ်ပာ်လုၢ်ပာ်ကဲတအိၣ်နီတစဲးဘၣ်နီၤ, Muslim immigrant အတက့ၢ်လၢ protest ဒီး support Hamas သ့ၣ်တဖၣ်န့ၣ်, ဒီးခဲအံၤန့ၣ် ပထံၣ်စ့ၢ်ကီးဝဲဒၣ်လၢနီၤ တၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်လၢ Iran တဝဲန့ၣ် အဝဲသ့ၣ်ဒုးကဒီးဝဲဒၣ် အံၣ်စရ့လး cyber attack နီၤ. ခဲအံၤန့ၣ် အဝဲသ့ၣ်နုာ်လီၤဝဲဒၣ်လၢ နုာ်လီၤဝဲဒၣ်လၢအံၣ်စရ့လး computer လၢဘၣ်ဃးဝဲဒၣ်လၢ ဒ်သိးကမၤန့ၢ်ဝဲဒၣ် ကမၤဟးဂီၤဝဲဒၣ်ဒ်သိး တၢ်လၢ ကမၤဟးဂူာ်ဟးဂီၤဝဲဒၣ်တၢ်မ့ၢ်နီၤ. အဃိသတးန့ၣ် cyber န့ၣ်မ့ၢ်တၢ်ရ့ဒိၣ်နီၤ, မုၢ်မဆါတနံၤညါအံၤ ဒ်သိး အါတက့ၢ်န့ၣ် ထံကီၢ်မ့ၢ်လီၤမ့ၣ်အူဧါနီၤ, ရ့နီၣ်သိဧါ မနုၤမတၤ တၢ် control ဃာ်ဝဲဒၣ်လၢ အဝဲန့ၣ် online electronic နီၤ, ဒီးတၢ် control ဃာ်ဒ်န့ၣ်လဲၣ်လဲၣ်လီၤ. အဃိသတးန့ၣ် အဝဲသ့ၣ်ခဲအံၤန့ၣ် ဒုးစ့ၢ်ကီးဝဲဒၣ်အံၣ်စရ့လးလၢ cyber attack နီၤ. အဃိန့ၣ် တၢ်ဒုးတၢ်ယၤလၢအံၣ်စရ့လးဘၣ်ကွၢ်ဆၢၣ်မဲာ်ဝဲန့ၣ် အါဝဲဒၣ်ဒိၣ်မးနီၤ. တၢ်ဒုးတၢ်ယၤဝဲအံၤန့ၣ်နီၤ တမ့ၢ်ထဲတၢ်ဒုးတၢ်ယၤလၢ တၢ်ကန့ၢ်ထံန့ၢ်ကီၢ်အဂီၢ်ဘၣ်. တၢ်ဒုးတၢ်ယၤဝဲအံၤန့ၣ်နီၤ မ့ၢ်တၢ်ဒုးတၢ်ယၤလၢ အဲၣ်ဒိးမၤဟးဂီၤဝဲဒၣ် ပှၤယူဒၤဖိ, အဲၣ်ဒိးမၤလီၤမၢ်ကွံာ်ဝဲဒၣ်ခရံာ်ဖိတၢ်စူၢ်တၢ်နာ်, ဒီးအဲၣ်ဒိးဝဲဒၣ်လၢ Islamic တၢ်ဘူၣ်တၢ်ဘါ ဒီးတၢ်ဘူၣ်တၢ်ဘါတၢ်သိၣ်တၢ်သီတၢ်ဘျၢသ့ၣ်တဖၣ်ကဒိၣ်စိဝဲဒၣ်နီၤ. အဃိသတးန့ၣ် ပတူၢ်လိာ်ဝဲဒၣ်ပှၤသ့ၣ်တဖၣ်လၢအတၢ်ပာ်သးတဝဲန့ၣ် အၢန့ၢ်ဒံးဝဲဒၣ် ဆၣ်ဖိကီၢ်ဖိတဝဲန့ၣ် လၢကဒိၣ်စိန့ၣ် ပတူၢ်လိာ်ဝဲဒၣ်တသ့ဘၣ်နီၤ. အဃိန့ၣ်နီၤ ပကဘၣ်ဃ့ဘါထုကဖၣ်လၢကီၢ်အံၣ်စရ့လးအဂီၢ်နီၤ, ဃ့ဘါထုကဖၣ်လၢအံၣ်စရ့လးတဝဲကမၤနၢၤတၢ်, ဃ့ဘါထုကဖၣ်လၢအံၣ်စရ့လးတဝဲန့ၣ် အဒုၣ်အဒါ လၢအအိၣ်ဝးတရံးဝဲဒၣ်သ့ၣ်တဖၣ်န့ၣ်နီၤ ကမဲာ်ဆှးဝဲဒၣ်နီၤ, ဒီးကတုၤဝဲဒၣ်လၢတၢ်မဲာ်ဆှးတဝဲဒီး သုတဟဲမၤဟးဂူာ်ဟးဂီၤဝဲဒၣ်အံၣ်စရ့လးတဂ့ၤအဂီၢ်န့ၣ်လီၤ. တၢ်ဘျုးဒိၣ်မးနီၤ ဒီပုၢ်ဝဲၢ်နီၤ လၢတဟါညါအံၤန့ၣ် သုဒိကနၣ်ဝဲဒၣ်တၢ်ဟ့ၣ်ခီဟ့ၣ်နီၤဝဲအံၤ သုက့ၤ thumbs up ကွဲးလီၤ comment subscribe စ့ၢ်ကီးဝဲဒၣ်လၢ channel ဖီလာ်နီၤ, share စ့ၢ်ကီးဝဲဒၣ် video နၤလၢအဂ့ၤကိးဒံးနီၢ်ဂၤဒဲး မ်ယွၤဆိၣ်ဂ့ၤသုနီၤ, ဒီပုၢ်ဝဲၢ်သ့ၣ်နီၤ တဘၣ်သးပ့ၤနီၣ်ဝဲန့ၣ် ဃ့ဘါထုကဖၣ်န့ၣ် ယဖိခွါဆံးအဂီၢ်တဂ့ၤနီၤ, အမဲာ်ချံဆါဝဲအံၤနီၤ အဝဲန့ၣ်အိၣ်တဘျုးသီလံနီၤ, အဃိန့ၣ် ဝံသးစူၤ သ့ၣ်နီၣ်ဘၣ်ဝဲဒၣ်ယဖိခွါ Elijah နီၤ, Elisha လၢတၢ်ဃ့ဘါထုကဖၣ်နီၤ, ဒ်သိးအမဲာ်ချံဆါတခါအံၤကလီၤမၢ်ဝဲဒၣ်အဂီၢ်နီၤ, တၢ်ဘျုးကိးဂၤဒဲး ယွၤဆိၣ်ဂ့ၤ